ကဲ ဟါလၢအဂ့ၤတဘျီကဒီး ဂိၢ်မီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ တၢ်ကစီၣ်လၢအသီ 10 တဂီၤညါအံၤန့ၣ် ပဆိကမိၣ်သးလၢကကဲဘျုးကဲဖှိၣ်ဝဲဒၣ်လၢပဖံပဖုပမုၢ်အဖါတံၢ်သ့ၣ်တဖၣ်အဂီၢ်န့ၣ်လီၤ. စံးဝဲဒၣ် ဒုးပလီၢ်ပှၤသးပှၢ်လၢယိၤကီၢ်ပူၤ, တၢ်ဟ့ၣ်ပလီၢ်ပှၤသးပှၢ်လၢယိၤကီၢ်ပူၤ တၢ်ဟ့ၣ်ပလီၢ်တခါအံၤန့ၣ် တမ့ၢ်ဝဲဒၣ်လၢ တၢ်ဟ့ၣ်တၢ်ကမၣ်တမ့ၢ်ဘၣ် ဒီပုၢ်ဝဲၢ် ကဲဝဲဒၣ်ခိၣ်ဖး ကတဲမးလၢပှၤသးပှၢ်ခိၣ်ဖး လၢဆှီအတၢ်န့ၢ်ဘျုးပတဲသ့နီၤ, ဘၣ်ဃးလၢ Siam News ကွဲးလီၤဝဲဒၣ် တၢ်ကစီၣ်တခါအံၤ, ဒီးတဲဝဲဒၣ်ကအံၤ, ပှၤသးပှၢ်သ့ၣ်ဧၢ, လၢယိၤကီၢ်ပူၤ နကဒိးန့ၢ်ဘၣ်တလါညါအံၤ စ့ဝၣ်နုာ်ဝဲဒၣ်လၢနထၢၣ်ပူၤန့ၣ် တဂၤတကထိဘးလံန့ၣ်လီၤ. စံးဝဲဒၣ်တနံၤညါနီၤ, ဒီး လီၤဆီဒၣ်တၢ်အသီ 10 တနံၤညါအံၤ, ဘၣ်မတၤဒ်လဲၣ် update ဝဲဒၣ် ကီၢ်ခိၣ်အနုထံ ဒီးအပဒိၣ်သ့ၣ်တဖၣ်အတၢ်ဟ့ၣ်ကနၢၤအသိးနီၤ, ဒုးအါထီၣ်ဝဲဒၣ်, နီၢ်လၢပူၤကွံာ်တမၢတတုၤဘၣ်. မ့မ့ၢ်လၢပှၤဖှီၣ်ပှၤနးန့ၣ် တမၢန့ၣ် ဟ့ၣ်ဝဲဒၣ် 3 လါ, 3 လါလီၤ. ဒီးခဲခါအံၤန့ၣ် update နီၤ ผู้สูงอายุ စးထီၣ်ဖဲလါ August န့ၣ်နီၤ ပှၤလၢအအိၣ်ဒီး တၢ်ခွဲးတၢ်ယာ်သ့ၣ်တဖၣ်နီၤ, တဲဝဲဒၣ် တနံၤညါအံၤလီၤ စ့ဝၣ်နုာ်လံအံၤနီၤ, နာ်က့တန့ၢ်ထဲသိးသိးဘၣ် စးထီၣ်လၢ 6 ပီၢ်တုၤလၢတမၢ, ဒ်သိးလၢကိးဘျီဘျီ ဘၣ်ဆၣ်တဘျီညါအံၤ အါထီၣ်ဝဲဒၣ် ထီၣ်ဘးဝဲဒၣ်လၢတမၢန့ၣ်လီၤ. အဃိသတးန့ၣ် ကတဲပၠးဒီပုၢ်ဝဲၢ် ကမ့ၢ်ဝဲပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဒီး တဲပၠးနမိၢ်နပၢ်နဖံနဖု လၢအနံၣ် 60 ဆူဖီခိၣ်သ့ၣ်တဖၣ်န့ၣ် အဝဲဒၣ်န့ၢ်ဝဲဒၣ်ပဒိၣ်အတၢ်မၤစၢၤနၤဧၢ, အါထီၣ်ဝဲဒၣ် 6 ပီၢ်တုၤလၢတမၢ တလါတီၢ်ပူၤန့ၣ် ကိးလါဒဲးလီၤဆူညါအမဲာ်ညါန့ၣ် တလီၤတိၢ်လၢၤဘၣ် ပှၤတနူၤနတၢ်လၢၤဘၣ်န့ၣ် ကဲကအံၤကိးလါဒဲးလီၤ. ဘၣ်ဆၣ်သနာ်က့ နီၤဖးဝဲဒၣ်နံၣ်နၤဧၢ, ဆိကမိၣ်သး 60 ဆူဖီခိၣ်ကန့ၢ်ထဲသိးသိးမ့ၢ်ဘၣ်နၤ, ဒီပုၢ်ဝဲၢ်သ့ၣ် ကွဲးလီၤဝဲဒၣ်ကအံၤနီၤ, အနံၣ် 60 တုၤလၢ 69 နံၣ်န့ၣ် တတုၤ 70 ဘၣ် လိၣ်က့ၤတနံၣ်န့ၣ်နီၤ, 60 တုၤလၢ 69 နံၣ်ကန့ၢ်ဝဲဒၣ်တလါ 6 ပီၢ်ကိးလါဒဲးပြးထး, လါပူၤကွံာ်မ့ၢ်တဂၤ, တဂၤသိးဆိကမိၣ်နီၤ, ဘၣ်ဆၣ်အါထီၣ်လၢအနံၣ်အါထီၣ်, ဒီး 70 တုၤလၢ 79 နံၣ်န့ၣ် ကန့ၢ်ဝဲတလါန့ၣ် 7 ပီၢ် 700 ဘး, ပကတဲမးနီၤ ပှၤလၢအအိၣ်ကအိၣ်ခိးဒီး ကကိညါဝဲစဲးဖိနီၤ, ဒီး 80 တုၤလၢ 89 နံၣ် အိၣ်ဒံး ပမိၢ်ပပၢ်အနံၣ်တမီၢ်န့ၣ်နီၤ, 80 တုၤလၢ 89 နံၣ် ကန့ၢ်ဝဲတလါ 8 ပီၢ်ကိးလါဒဲးတုၤလၢအခိၣ်လီၤဘၢ, ပကတဲမးတုၤလၢအသံက့ၤတဒၣ်ဖိလံၤန့ၣ်သုနီၤ, မ့မ့ၢ်အကတၢၢ်တခါန့ၣ် ယသးတအဲၣ်ဆူၣ်အဲၣ်ဆူၣ်ဘၣ် ဘၣ်ဆၣ်သနာ်က့အိၣ်ဒံး, ပှၤနံၣ် 90 ဆူဖီခိၣ်န့ၣ် ကဒိးန့ၢ်ဝဲဒၣ်ပဒိၣ်တၢ်မၤစၢၤတလါတမၢကိးလါဒဲးန့ၣ်လီၤ. တုၤလၢအသံတစု, ပှၤလၢ 90 ဆူဖီခိၣ်ဒီး ယဆိကမိၣ်ကအိၣ်က့ၤလၢနီၣ်ဂံၢ်စှၤလီၤ. မ့မ့ၢ် 80 တုၤလၢ 89 နံၣ်ဒီး ကအိၣ်အါဒံး, 70 တုၤလၢ 79 နံၣ် ကအိၣ်အါစ့ၢ်ကီး, မ့မ့ၢ်လၢ 60 ဒီး 69 နံၣ်ဒီး အိၣ်ဝဲဒၣ်ဒီဒူၣ် ပဒိၣ်ဟ့ၣ်တၢ်ဟ့ၣ်လၢတၢ်ကူၣ်ယ့လီၤ. သ့ၣ်ညါဝဲဒၣ်ပှၤနံၣ်ပှၤလါတမီၢ်န့ၣ် ကအိၣ်က့ၤလၢစှၤအဃိသတးန့ၣ် စ့တယၤန့ၣ် အဝဲဖျဲလီၤပာ်ဝဲလၢလၢပှဲၤပှဲၤ ဒီးဟ့ၣ်ဝဲန့ၣ်ဒၣ်ယၢၤ, ဟ့ၣ်ဝဲန့ၣ်ထံဆး, ဘၣ်မတၤဒ်လဲၣ် ပှၤလၢ 90 ဆူဖီခိၣ်ဒီး ဟးနီၣ်ဂံၢ်ကအိၣ်ပှဲၤကကွဲၢ်လဲၣ်နၤ ကီၢ်ကၠီၣ်တဲၣ်ပူၤလၢကကွဲၢ်မ့ၢ်ကအိၣ်ကၢ်, မ့ၢ်တအိၣ်ဘၣ်နာ်က့ဘူးထီၣ်, သနာ်က့ပဒိၣ်န့ၣ် ခါမးဆ့ၣ်ဝဲဒၣ် ဖျဲလီၤဝဲဒၣ်စ့တယၤန့ၣ် ဘၣ်ဝဲဒၣ်မဲာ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 ်, ကဲဝဲဒၣ်ပဒိၣ်အတၢ်မၤဂ့ၤလၢထံဖိကီၢ်ဖိသ့ၣ်တဖၣ်အမဲာ်ညါန့ၣ်လီၤ. ဒီးပှၤလၢအနံၣ်ပှဲၤထီၣ် 60 န့ၣ် တဲဝဲဒၣ် ခိးတဂ့ၤ, လဲၤမၤအီၤလၢအချ့, လဲၤကွဲးလီၤနမံၤကွဲးလီၤနသၣ်လၢပဒိၣ်အတၢ်မၤလီၢ်လၢအိၣ်ဘူးဒီးနဟံၣ်နဃီ လၢအချ့တဘိန့ၣ်တက့ၢ်. ဒ်သိးလၢနတၢ်ခွဲးတၢ်ယာ် တၢ် ယသးလၢယလီၤဒီး phone ဖျၢၣ် အဝဲဒၣ်ဘၣ်လဲၤပှ့ၤန့ၢ်က့ၤအ memory ဘၣ်ဒီး မ့ၢ်တပှ့ၤအါထီၣ်ဘၣ်ဒီးဘၣ်ဒီး တကဲထီၣ်တၢ်အဲၣ်ဘၣ်, တလီၢ်လီၢ်စတီးသး နီၢ်ကီၢ်ကၢ်န့ၣ် တဘၣ်အါထံးဘၣ် ယထုးထီၣ်ကွံာ် app တပူၤလံ. ပဒိၣ်အတၢ်ဟ့ၣ်က့ၤကဒါလၢတၢ်ကစီၣ်မကီၢ်, လၢပဒိၣ်အတၢ်ဟ့ၣ်ခွဲးဟ့ၣ်ယာ် လဲၤမၤလၢချ့တဘိ တဲဝဲဒၣ် နံၣ်မ့ၢ်ပှဲၤထီၣ် 60 န့ၣ်, ဒီးပှၤသးပှၢ်လၢအလဲၤတတုၤက့ၤတတုၤ ဟးတသ့စံၣ်တသ့ဘၣ်သ့ၣ်တဖၣ်န့ၣ် ဟ့ၣ်လီၤနဖိနလံၤ လဲၤမၤခဲန့ၢ်နၤသ့, ဘၣ်ဆၣ်သနာ်က့ ကဘၣ်အိၣ်ဒီးလံာ်အတၢ်ပျဲ, လံာ်အတၢ်ပျဲ လၢယအးလီၤလၢပှၤတဂၤအံၤလီၤ, ကၠီၤဝါတဂၤအံၤ မ့တမ့ၢ်ကၠီၤဂီၤတဂၤ ကၠီၤသူတဂၤအံၤ ကလဲၤထုးန့ၢ်ယဲၢ်က့လၢပဒိၣ်ဟ့ၣ်ယၤန့ၣ်လီၤန့ၣ် ကဘၣ်ဆဲးဝဲလီၤတံၢ်လီၤဆဲးဒီး အခိၣ်ဂီၤတဘ့ၣ် မၢ်ပိာ် บัตรประชาชน ဝံၤဘျီဒီးအ bank account บัญชีธนาคาร ကဘၣ်ဟ့ၣ်လီၤတံၢ်လီၤဆဲး, ဒီးပဒိၣ်ဟ့ၣ်ဝဲခွဲးယာ်သ့ၣ်ညါဝဲဒၣ်လၢပှၤတနီၤနီၤ အိၣ်တဆူၣ်အိၣ်တချ့လၢၤဘၣ်, လဲၤတသ့က့ၤတတုၤလၢၤဘၣ်, တၢ်မၤအသးန့ၣ် ဒ်န့ၣ်, အဃိသတးန့ၣ် တဲဝဲဒၣ်ပှၤသးပှၢ်ကိးဂၤဒဲး အိၣ်ဝဲဒၣ်ဒီးအတၢ်ခွဲးတၢ်ယာ်လၢကဒိးန့ၢ်ဝဲဒၣ်တၢ်ဆီၣ်ထွဲ လၢနီၢ်သးပှၢ်ဆၢကတီၢ်, ကမ့ၢ်ဝဲဒၣ်ပဒိၣ်အတၢ်ဟ့ၣ်ကနၢၤတၢ်ကွၢ်ထွဲနၤလၢနသးပှၢ်ခါ, မ့ၢ်ဒ်သိးကီၢ်ချၢဒုးအိၣ်လံပသ့ၣ်ညါ, ကီၢ်ကၠီၣ်တဲၣ်န့ၣ် စးထီၣ်မၤဂ့ၤထီၣ်ဝဲဒၣ် ကွ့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 န့ၣ်လီၤ. အဃိသတးန့ၣ် တၢ်ဂ့ၢ်တခါအံၤန့ၣ် အအိၣ်ဒီးအအိၣ်ဖးယံာ်လံ ဘၣ်ဆၣ်သနာ်က့တၢ်တခါအံၤဝဲ ပဒိၣ်ဟ့ၣ်အါထီၣ်ဝဲဒၣ်တၢ်ခွဲးတၢ်ယာ်တစဲးဖိ ဆိကမိၣ်လၢကကဲဘျုးကဲဖှိၣ်ဝဲဒၣ်လၢပ မုၢ်ဖါတံၢ်ဖံဖု ပမိၢ်ပပၢ်သ့ၣ်တဖၣ်အဂီၢ်, တဲတၢ်ဒီးသးတကုာ်လီၤ. အဃိသတးန့ၣ် ပျဲပူၤနတၢ်ခွဲးတၢ်ယာ်တဂ့ၤ, မ့ၢ်လိၣ်တမံၤတမံၤန့ၣ် လဲၤပတံထီၣ်ကွံာ်နတၢ်ဂ့ၢ်လၢ ရူလၢတ့မ့ၢ်ချ့ လၢအဘီတီသ့ၣ်သ့လီၤ, လၢရူသ့ၣ်သ့လီၤ. အါတက့ၢ်ခါအံၤ ပမၤလၢတၢ်ဂုၤထီၣ်ကသီထီၣ်အရူပကိးလၢအဘီတီ, နၤယိၣ်အဘီတီ ဆဲးလီၤန့ၢ်နၤမံၤဒၣ်သးလီၤ. ပှၤလၢဘၣ်မူဘၣ်ဒါသ့ၣ်တဖၣ် ဆဲးလီၤန့ၢ်နၤမံၤ ဟ့ၣ်နၤတၢ်ခွဲးတၢ်ယာ်တခါအံၤကိးဂၤဒဲးလီၤ. တမၤတလၢနတၢ်ဘၣ်. အဃိန့ၣ် တၢ်ကီၢ်ကၠီၣ်တဲၣ်အံၤ အဝဲဘၣ်ဃးလၢကၠီၣ်တဲၣ်ကိးဝဲ สวัสดิการ တၢ်ကွၢ်ထွဲက့ၤဝဲဒၣ်ပှၤသူၣ်က့သးပှၢ် လၢအနံၣ်အလါအါသ့ၣ်တဖၣ်, အဝဲဒၣ်မ့ၢ်ဝဲထံကီၢ်တဘ့ၣ်လၢအနၢမူဒိၣ်မး စံးဝဲဒၣ်ဒ်န့ၣ်နီၤ. ပှၤကိးဂၤဒဲး အဲၣ်ဒိးဟဲအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ ထံကီၢ်ကါဃၢၤတဲဝဲ ကီၢ်ကၠီၣ်တဲၣ်မ့ၢ်ထံကီၢ်လၢအတၢ်ခုၣ်အတၢ်မုာ်, ဒီးတၢ်ကွၢ်ထွဲလၢပဒိၣ်တကပၤန့ၣ်ဂ့ၤ ဘၣ်ဃးလၢတၢ်လီၤပျံၤလီၤဖုးန့ၣ် စှၤတစဲး နီၢ်မ့ၢ်ကီၢ်ချၢခဲလၢာ်ခဲဆ့. အဃိသတးန့ၣ် ပှၤလၢထံချၢကီၢ်ချၢသ့ၣ်တဖၣ် အသးမ့ၢ်ပှၢ်ထီၣ် အဲၣ်ဒိးဟဲက့ၤအိၣ်လၢ အဲၣ်ဒိးဟဲအိၣ်လၢကီၢ်ကၠီၣ်တဲၣ် အဲၣ်ဒိးဟဲငါအိၣ်ဒီးပှ့ၤအိၣ်ဒီးန့ၣ် အါဒိၣ်မးန့ၣ်လီၤ. မ့မ့ၢ်တမ့ၢ်တသ့ၣ်ညါဘၣ် တၢ်ကစီၣ်စံးဝဲဒၣ်ဒ်န့ၣ်, ဒီးယတဲပီတၢ်ကစီၣ်ခံ အိၣ်ဆူၣ်အိၣ်ချ့လဲၤထီၣ်လဲၤထီ, အိၣ်ဃူစူၢ်တၢ်မၤနၢၤဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.